နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်ယအိၣ်ဒံးဒီးတၢ်ကစီၣ်တခါဒၣ် တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ် ယထံၣ်လီၤမၢ်ဂီၤလံလၢ X အပူၤန့ၣ် ဒီးပှၤဖီၣ်လီၤဝဲဒၣ် video clip မ့ၣ်အူကဲၤထီၣ်လၢတၢ်လီၢ်တတီၤ ဘၣ်ဆၣ်သနာ်က့န့ၣ်ဒီး ယအိၣ်ခိးကွၢ်ယိၤတၢ်ကစီၣ်သန့လၢအဒိၣ်ဒိၣ်သ့ၣ်တဖၣ်န့ၣ် ယတထံၣ်ကွဲးလီၤဝဲဒၣ်နီတခါဘၣ်. ဒီးယဆိကမိၣ်လၢတၢ်ကစီၣ်န့ၣ်ကအါ အဃိသတးဒီးန့ၣ်ဒီး တကွဲးလီၤဝဲဒၣ်ကိးခါဒံးဘၣ်. ယပာ်သူၣ်ပာ်သးတဘျီဘျီလံ တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သး လၢ Ukraine ဒီး Russia အဘၢၣ်စၢၤန့ၣ် ကွဲးလီၤဒုးဝဲအိၣ်ဒုးအိၣ်ပူၤခါပူၤခါ ဘၣ်ဆၣ်သနာ်က့ဒီး တကွဲးလီၤဝဲဒၣ်ကိးခါဒံးဘၣ်. တၢ်ကစီၣ်တခါအံၤသနာ်က့ တကွဲးလီၤဝဲဒၣ်က့ဘၣ်. တမံၤဂ့ၤတလါဂ့ၤဒီး အဝဲယလဲၤထံၣ်လၢတၢ်ကစီၣ်သန့အမံၤတဒိၣ်ဘၣ်တခါ အမံၤလၢ ห้องข่าวเศรษฐกิจ အဝဲကွဲးလီၤဝဲဒၣ်တၢ်ဂ့ၢ်တခါအံၤ အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် เกิดเหตุโดรนโจมตีทางอากาศยามค่ำคืน พุ่งเป้าโครงสร้างพื้นฐานพลังงานและอุตสาหกรรมหนักใจกลางรัสเซีย အဝဲန့ၣ်ကွဲးလီၤဝဲဒၣ်အတၢ်ဂ့ၢ်ခိၣ်တီကကးန့ၣ် တဲဝဲဒၣ် drone လၢတဘၣ်တၢ်သ့ၣ်ညါဝဲဒၣ်ဘၣ် မ့ၢ်အကဲမတၤတၢ်လဲၣ်မး အဝဲဒၣ်ယူၤလီၤစုထံးမၤဟးဂီၤဝဲဒၣ် Russia ကီၢ်အတၢ်လီၢ် လၢ Russia အဝ့ၢ်ခၢၣ်သးပူၤ 7,000 န့ၣ်လီၤ. ကွဲးလီၤဝဲဒၣ်ဖဲတၢ်တနံၤညါအံၤ 21 နွံ 2026 ဖဲအပူၤကွံာ် 5 နၣ်ရံၣ် တဲဝဲဒၣ်လၢတၢ်ယူၤစုထံးတဘျီညါအံၤန့ၣ် ကဲထီၣ်ဝဲဒၣ်သးလၢတၢ်လီၢ်ခံတီၤ တိခိၣ်တတီၤန့ၣ် ကိးဝဲဒၣ် โรงงานเหล็ก ပှၤဖီထးပှဲၤထးတ့ထးအလီၢ် ဝံၤဘျီန့ၣ်ဒီးလၢအဂၤတတီၤန့ၣ် လီမ့ၣ်အလီၢ် အဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် Lipetsk အဝ့ၢ်ပူၤလၢ Russia အကီၢ်န့ၣ်လီၤ. တၢ်လီၢ်ခံတီၤလၢ မ့ၣ်အူအီၣ်ကဲၤထီၣ်ဝဲဒၣ် တၢ်ကစီၣ်ဒ်ကွဲးဝဲဒၣ်ဆူမဲာ်ညါ တၢ်ကစီၣ်န့ၣ်ဒုးတတဲဝဲဒၣ်လၢအကဲ Ukraine အ drone ဘၣ်နၤ တဲဒုးတဲဝဲဒၣ်လၢ drone လၢတဘၣ်တၢ်သ့ၣ်ညါအကစၢ်ဘၣ်. မ့မ့ၢ်ကဒ်န့ၣ် ဒီပုၢ်ဒီဝဲၢ်သ့ၣ် တၢ်လၢပှၤလၢအဟူးဂဲၤခဲခါအံၤန့ၣ်အီၤ ဒ်သိးလၢယသ့ၣ်ညါန့ၣ်အီၤ လၢအသုဝဲအဟူးဂဲၤဃုာ်ဒီး Ukraine န့ၣ် အအိၣ်တဒူၣ်ခံဒူၣ်ဧါ, လီၤဂာ်ဘၣ်ယၤလၢအကဲပှၤဘၣ်ကီၤလၤတၢ်ဘါ Chechen, တၢ်လၢ Chechen န့ၣ် အနီၤဖးလိာ်သးခံဒူၣ်နၤ, မ့မ့ၢ်လၢ Kadyrov ဒူၣ်န့ၣ် တၢ်တဒူၣ်န့ၣ် အဘၣ်လီၤအတီၤဒီး Putin နၤဧၢ, Ramzan Kadyrov တၢ်တဒူၣ်န့ၣ် အကဲကီၤလၤလၢ Chechen ကီၤလၤလၢအညၣ်ဝါမး, အသုဝဲတၢ်တဒူၣ်န့ၣ်ဒုးဘၣ်လီၤတီၤဒီး အဝဲဒၣ် Russia ဘၣ်ဆၣ်အအိၣ်တဒူၣ်က့နၤ လၢအတဘၣ်လီၤတီၤဒီး Russia ဘၣ် တၢ်တဒူၣ်န့ၣ် ဒုးစၢၤ Ukraine တၢ်တဘျုးဘျီညါက့ၤ, ဒီးအိၣ်ဒံးလၢယတသ့ၣ်ညါဘၣ်န့ၣ် အိၣ်ဒံးတဖုခံဖုဒံး, အဃိန့ၣ် တယာ်တဘၣ်ဘၣ် ဒီးတၢ်ကစီၣ်န့ၣ်ဒုးတကွဲးဝဲဒၣ်ဘၣ် drone တခါအံၤန့ၣ် မ့ၢ်အကဲမတၤအတၢ်လဲၣ် တဲဝဲဒၣ်လၢ มีรายงานโดรนไร้คนขับได้เปิดฉากโจมตีทางอากาศยามค่ำคืน พุ่งเป้าไปที่โรงงานเหล็ก Novolipetsk Steel ကိးဝဲဒၣ်တၢ်ကတိၤအဖုၣ်န့ၣ်လၢ NLMK တဲဝဲဒၣ်လၢဖဲမနၤ လၢမုၢ်နၤခီန့ၣ်ဒီး drone လၢတဘၣ်တၢ်သ့ၣ်ညါအကစၢ်ဘၣ် ယူၤစုထံးဝဲဒၣ် တၢ်ဖီထးအလီၢ်အမံၤဝဲဒၣ်လၢ Novolipetsk တၢ်ကတိၤလၢအဖုၣ်န့ၣ် NLMK မ့ၢ်ဝဲဒၣ်ပှၤတ့ထီၣ်ထး အ company ဖးဒိၣ်လၢ Russia အကီၢ်, မ့ၢ်ဘၣ်ထိၣ်သတြီၤန့ၣ် တဲဝဲဒၣ်လၢ 120% ညါ လၢ Russia ကီၢ်ဒီတဘ့ၣ်တ့ထီၣ်ထးဖဲဖဲအံၤန့ၣ်, အဝဲန့ၣ်တိခိၣ်တတီၤ, ဆူမဲာ်ညါတတီၤန့ၣ် တဲဝဲ รวมถึงโรงไฟฟ้าความร้อนร่วม Lipetsk ကိးဝဲဒၣ်အမံၤလၢ CHP2 တၢ်တတီၤန့ၣ်သနာ်က့ drone ယူၤစုထံးကဲၤထီၣ်ဝဲဒၣ်စ့ၢ်ကီး, တဲဝဲဒၣ်တၢ်လီၢ်တတီၤန့ၣ်ဒီး မ့ၢ်ဝဲဒၣ်လီမ့ၣ်အတၢ်လီၢ်လၢ ဘၣ်တၢ်သူဝဲဒၣ်လၢဝ့ၢ်ဖဲန့ၣ်, ဒီးအဝဲဒၣ် โรงงาน factory လၢဟီၣ်ကဝီၤဖဲန့ၣ် သူအီၣ်မ့ၣ်အူဖဲတၢ်လီၢ်တတီၤအံၤန့ၣ်လီၤ. ခံတီၤလၢကဲၤထီၣ်ကွံာ် တၢ်ကစီၣ်န့ၣ် ကွဲးဝဲဒၣ်ဂံၢ်ခီၣ်ထံးအတၢ်ကစီၣ်, ဒီးတဲဝဲဒၣ်ပှၤလၢအထံၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်ပိၢ်ထီၣ်သီၣ်ဝဲဒၣ်တဘျုးဘျီဝံၤဘျီန့ၣ်ဒီး မ့ၣ်အူခုၣ်ထီၣ်ဝံၤ ဒီးကဲၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢလီမ့ၣ်အတၢ်လီၢ် CHP2 ဒီး NLMK တၢ်ဖီထးအလီၢ်န့ၣ်လီၤ. ဝံၤဘျီန့ၣ် အဝဲဒၣ် Lipetsk အကီၢ်ရ့ၣ်ခိၣ် အမံၤလၢ Igor Artamonov အဝဲဒၣ်ပာ်ဖျါထီၣ်ဝဲဒၣ် အၢၣ်လီၤဝဲဒၣ်မ့ၢ်နီၤ မ့ၣ်အူကဲၤထီၣ်လၢတၢ်လီၢ်သ့ၣ်တဖၣ်န့ၣ် မ့ၢ်နီၢ်ကီၢ်လီၤ. တဲဝဲဒၣ်ခါခါအံၤခီန့ၣ်ဒီး ပှၤဘၣ်မူဘၣ်ဒါ အိၣ်ဝဲဒၣ်လၢတၢ်လူၤဃိထံ ဃုသ့ၣ်ညါဝဲဒၣ်အဖၢမုၢ်ဒံးလီၤ. ဝံၤဘျီတၢ်ကစီၣ်ကွဲးဝဲဒၣ် တဲဝဲဒၣ် การพุ่งเป้าโจมตีโครงสร้างพื้นฐานเชิงยุทธศาสตร์ครั้งนี้เกิดขึ้นท่ามกลางการยกระดับปฏิบัติการทางอากาศ တဲဝဲဒၣ်လၢတၢ်ယူၤစုာ်ထံးတဘျီညါအံၤ ကဲထီၣ်ဝဲဒၣ်အသး ဖဲပူတံၣ်ဟ့ၣ်လီၤဝဲဒၣ်တၢ်ကလုၢ် လၢကဘၣ်မၤဃံးထီၣ်ဝဲဒၣ်တၢ်ဒီသဒၢ မူကပိာ်လိၤတဲဝဲ ဘၣ်မနုၤအဃိသတးလဲၣ် လၢအပူၤခံန့ၣ် Ukraine အ drone န့ၣ် ဟဲယူၤနုာ်ဃီန့ၣ် တၢ်ဒီသဒၢန့ၢ်တန့ၢ်ဒၣ် တၢ်မ့ၢ်တၢ်ဃီတခဲလၢာ်ဘၣ်, တခဲလၢာ်ဘၣ်အဃိသတးဒီး ဒုးကဲထီၣ်တၢ်ဟးဂူာ်ဟးဂီၤ လၢ Russia အဂီၢ်ဒိၣ်ဒိၣ်မုၢ်မုၢ်, အဃိန့ၣ် ပူတံၣ်သနာ်က့ ပှၤဘၣ်ဒီးကွၢ်အပျဲၢ်သ့ၣ်တဖၣ်န့ၣ် တၢ်တကွဲးဘၣ်သးယံၤနၤ မၢမၤဃံးထီၣ် မၢမၤဆူၣ်ထီၣ်ဒံး တဲဝဲဒၣ်, ဒ်သိးဒီး drone သ့ၣ်တဖၣ်အံၤ သုတကဲထီၣ်တၢ်ကီတၢ်ခဲ တၢ်ဟးဂူာ်ဟးဂီၤလၢ Russia အကီၢ်ပူၤလၢာ်တဂ့ၤန့ၣ်လီၤ. ဝံၤဘျီန့ၣ် อย่างไรก็ตาม ข้อมูลบางส่วนยังอยู่ระหว่างการตรวจสอบ และยังไม่มีการยืนยันอย่างเป็นทางการจากหน่วยงานที่เกี่ยวข้อง တမံၤဂ့ၤတလၢ်ဂ့ၤ တဲဝဲဒၣ်လၢ Russia တကပၤန့ၣ်ဒီး အဝဲတဟဲထီၣ်ပာ်ဖျါ တၢ်ဂ့ၢ်တၢ်ကျိၤတခါအံၤ နီတမံၤနီတကျးဒံးဘၣ်, ခီပညီတ confirm ဝဲဒၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် ห้องข่าวเศรษฐกิจ န့ၣ် အဝဲကွဲးလီၤဝဲဒၣ် fact check တဲဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်တၢ် confirm ဝဲဒၣ်လံ လၢမ့ၣ်အူန့ၣ် အူအီၣ်ဝဲဒၣ်စဲဃဲၤ လၢတၢ်လီၢ်ခံတီၤ လီၢ်မ့ၣ်အလီၢ်ဒီးတၢ်ဖီထး တၢ်တ့ထီၣ်ထးအလီၢ် ခီပညီန့ၣ် လၢ NLMK ဒီး Lipex CHP2 အလီၢ်မ့ၣ်တၢ်လီၢ်န့ၣ်လီၤ. အဝဲန့ၣ်ဒုး confirm လံ လၢမ့ၣ်အူကဲၤထီၣ်သပှၢ်ကတၢၢ် တဲဝဲဒၣ်, မ့မ့ၢ်လၢတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးခီန့ၣ်ဒီး လၢပှၤဘၣ်မူဘၣ်ဒါခီန့ၣ် တဲဝဲဒၣ်လၢတဃုသ့ၣ်ညါ လီၤတံၢ်လီၤဆဲးဝဲဒၣ်ဒံးဘၣ်. မ့ၢ်ဝံၤဘျီန့ၣ်ဒီး အဂၤတခါကဒီး တဲဝဲဒၣ်ဘၣ်ဃးဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ်ဒုး တဘၣ် တၢ်ပာ်ဖျါထီၣ်ဝဲဒၣ်ဒံးစ့ၢ်ကီးဘၣ် တဲဝဲဒၣ်, ဒီးလၢ Ukraine တကပၤသနာ်က့ အဝဲတပာ်ဖျါထီၣ်စ့ၢ်ကီးဝဲဒၣ်တၢ်နီတမံၤဒံးဘၣ်န့ၣ်လီၤ. Ukraine မ့ၢ်တပာ်ဖျါဘၣ်ဒီး ဒ်သိးဒီးယဆိကမိၣ်န့ၣ်လဲၣ်နၤ ဘၣ်တဘၣ်ကမ့ၢ်ဘၣ်ဖုးဆ့ဆ့လၢ အဒုးအကဲ အထီဒုၣ်ထီဒါလိာ်သးဒီး Russia တဒူၣ်ဧါ ပတဲတသ့ဘၣ်. တၢ်လၢဆ့ဆ့န့ၣ် တၢ်ပမ့ၢ်ကွၢ်ဘၣ်ကဒါက့ၤ အခီၣ်ထံးခီၣ်ဘိ လၢအပူၤကွံာ်လၢညါန့ၣ် တမ့ၢ်ပှၤလၢအဘၣ်လီၤတီၤဒီး Russia ဘၣ်. ငဲငါ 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 ငဲငါလိာ်သးဒီး Russia မးမးလီၤ. အိၣ်ဝဲတၢ်တဂၤအံၤလီၤ Ramzan Kadyrov န့ၣ်လီၤ. အလဲၤထူၣ်လဲၤလိာ်လိာ်သးဒီး Russia ကလဲၤတဲတဘၣ်ဘၣ်. ပတီၢ်တုၤလၢဒုးစၢၤခးစၢၤနီၢ်ဆိ Russia အတၢ်ညါ အဃိသတးဒီးန့ၣ်ဒီး ခီဖျိလၢ Ramzan Kadyrov အတၢ်ဘၣ်လီၤတီၤဒီး Russia န့ၣ် တမ့ၢ်လၢပှၤဆ့ဆ့ကိးဂၤဒဲးကထံၣ်ဃုာ်ဒီးအီၤဘၣ်. အဃိသတးဒီးန့ၣ် ယဆိကမိၣ်သးဘၣ်တဘၣ် ကမ့ၢ်ပှၤတဒူၣ်ဒူၣ်အကျါလီၤ. မ့မ့ၢ် Ukraine မ့ၢ်တတူၢ်လိာ်ဝဲဒၣ်ဘၣ်န့ၣ်မး ကဘၣ်မ့ၢ်ပှၤသ့ၣ်တဖၣ်န့ၣ် အကျါတဒူၣ်ဒူၣ်လီၤ. ဘၣ်မတၤဒ်လဲၣ် ယထံၣ်အတၢ်ကစီၣ်န့ၣ် အသုဝဲသူ drone မၤဒၢၣ် Russia ပူၤခီၣ်ပူၤခီၣ်က့ၤ ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ် ระดับความน่าเชื่อถือของข่าว အဝဲတၢ်ကစီၣ်တခါအံၤန့ၣ် အဝဲ post လီၤဝဲဒၣ်န့ၣ် သ့သ့ပၢ်ပၢ်က့ၤလီၤ. ဒ်သိးလၢ တၢ်ကစီၣ်သ့ၣ်တဖၣ်ကလီၤနာ်အဂီၢ်န့ၣ်ဒီး အဝဲ ဟးဃုသ့ၣ်ညါဝဲဒၣ်တၢ်ဂ့ၢ်အကပၤကပၤက့ၤလီၤ. တဲဝဲဒၣ်တၢ်ကစီၣ်တခါအံၤန့ၣ်ဒီး ဘၣ်တၢ်နာ်န့ၢ်အီၤသ့ဧါတသ့ဧါဒ် တဲဝဲဒၣ် มีรายงานตรงกันจากสื่อท้องถิ่นรัสเซีย สื่ออิสระ และคลิปวิดีโอจากประชาชนในพื้นที่ แต่ทางการรัสเซียยังคงตรวจสอบสาเหตุเพลิงไหม้อย่างเป็นทางการ တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒုး ဂံၢ်ခီၣ်ထံးတၢ်ကစီၣ်ဖဲန့ၣ်သ့ၣ်တဖၣ်, ဝံၤဘျီတၢ်ကစီၣ်လၢအသဘျ့သ့ၣ်တဖၣ်, ဝံၤဘျီပှၤသဝီဖိလၢအအိၣ်ဖဲန့ၣ်သ့ၣ်တဖၣ် အ video လိၤလိာ်သးကိးခါန့ၣ်လီၤ. ဖီၣ်လီၤဝဲဒၣ် ပာ်ဖျါဝဲဒၣ် လၢတၢ်လီၢ်ခံတီၤန့ၣ် အူအီၣ်ဒ်သိးသိးလီၤ. ဘၣ်ဆၣ်သနာ်က့လၢ Russia တကပၤန့ၣ်ဒီး အဝဲ တ confirm လီၤတံၢ်လီၤဆဲးဝဲဒၣ်ဒံးဘၣ် လၢမ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ် အကဲထီၣ်သးဒ်လဲၣ် အကဲထီၣ်အသးသ့ကလဲၣ် အဂ့ၢ်အကျိၤန့ၣ်လီၤ. အဃိန့ၣ်ဒီး ဒ်သိးဒီးယတဲန့ၣ် တၢ်ကစီၣ်န့ၣ်ကွဲးဝဲတုၤဖဲအံၤလီၤ. ဒ်သိးဒီးယတဲန့ၣ်လီၤ ယထံၣ်န့ၣ် ယထံၣ်လၢမုၢ်ဂီၤလံ ဘၣ်ဆၣ်သနာ်က့ဒီး ခီဖျိလၢ ယိၤတၢ်ကစီၣ်ဖးဒိၣ်တဖီၣ်လီၤဝဲဒၣ် တကွဲးလီၤဝဲဒၣ်ဒံးဘၣ်အဃိန့ၣ်ဒီး ယတဲဂုာ်တံၤသကိးတသ့က့ဘၣ်. နကွၢ်လၢ X ပူၤဒီး တၢ်အိၣ်ဒၣ် video ဖိ လၢဘၣ်တၢ်ဖီၣ်လီၤဝဲဝံၤဘျီန့ၣ်ဒီး တၢ်ကတိၤစှၤထံၣ်စှၤမီလီၤ. အဃိန့ၣ်ဒီး အခိၣ်မဲခီၣ်ထံးခီၣ်ဘိမၤသးဒ်လဲၣ်န့ၣ် တယာ်တဘၣ်ဘၣ်. မ့မ့ၢ်လၢတၢ်တခါအံၤကွဲးဝဲဒၣ်လီၤတံၢ်လီၤဆဲးဖးဒိၣ်ညါ လၢဘျးကဒီးခံတီၤကဒီးလံ Russia ပှၤပၢၤအီၤဒ်မ့ၢ်တဲလီၤ လီၤကပုာ်ထီၣ်လံ, လီၤကပုာ်ထီၣ်ဖးဒိၣ်ညါလံ. ဘၣ်ဆၣ်နာ်က့ဒီးဒုး မ့မ့ၢ်အကီၢ်ခိၣ်န့ၣ်ဒုး ဆိၣ်မဲာ်ကျဲဒံးတၢ်တၢ်လဲၣ် Putin န့ၣ်ဒုး မ့ၢ်ပှၤလၢ တဆီၣ်လီၤအသးဘၣ်. ယဆိကမိၣ်သးပှၤဝဲန့ၣ် သံနာ်က့ တဆီၣ်လီၤအသးဘၣ်. ယဆိကမိၣ်တကးန့ၣ်မး အိၣ်က့ၤတခါလီၤလၢ အနီၢ်ကစၢ်ဒၣ်ဝဲကအိၣ်ဘှံး မ့တမ့ၢ်ဘၣ်ဃီပှၤကူၣ်သံအီၤ ကကးန့ၣ်လီၤ ယဆိကမိၣ်သး ကအိၣ်ကျဲဝဲန့ၣ်လီၤ. နပတုာ်အီၤကန့ၢ်မး နမ့ၢ်အိၣ်ခိးလၢအကစၢ် ပတုာ်လီၤကစၢ်သးဒ်ယကွၢ်တညီဘၣ် ပှၤဝဲအံၤန့ၣ် ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.